နံၤညါအံၤ ကတဲပၠးသုတၢ်ကစီၣ်လၢ ELD ကွဲးဝဲမး, ကတဲပၠးက့ၤလၢခိၣ်တီလဲၤလဲၤလီၤ. အဝဲန့ၣ် ဘၣ်ဃးလၢ TNLA ဒီး ပယီၤသုးဒုးတဒးလီၤကဒီးသးလံခဲခဲအံၤ, အဝဲလၢတၢ်ကစီၣ်ခိၣ်တီဒုးကွဲးလီၤဝဲဒၣ်ဒုး ပယီၤလဲၤခးဝဲဒၣ် TNLA ဒီး drone မး တဲဝဲဒၣ် TNLA အသုးသံဝဲဒၣ် တဂၤ တဲဝဲဒၣ်ဘၣ်ဒိဝဲလွံၢ်ဂၤမး လၢတၢ်ကစီၣ်ခိၣ်တီမးနီၤ အဝဲန့ၣ် အဝဲန့ၣ် TNLA ဒီးပယီၤဒုးတဒးလိာ်သးလံ လၢတၢ်ကစီၣ်ခိၣ်တီ, ဒီးအဂၤတမံၤအီၤဒုးန့ၣ် နမ့ၢ်ကွၢ်လၢတၢ်ကစီၣ်ခိၣ်တီန့ၣ် ကွဲးလီၤစ့ၢ်ကီးဝဲဒၣ်လၢ ခီမီကီၢ်ပယီၤန့ၣ် ဖျါလၢ အောင်ဆန်းစုကြည် န့ၣ် ကဲဒံးပှၤတဂၤလၢ တၢ်ပူၤဖျဲးကစၢ်ဒံးနီၤမး ကွဲးလီၤဝဲပိၢ်စၢ်ဒီး ခီမီတၢ်မုၢ်လၢ်အိၣ်ဒံးလၢ ခီမီလၢ အောင်ဆန်းစုကြည် မ့ၢ် အောင်ဆန်းစုကြည် န့ၣ် ကဲပှၤတဂၤလၢ မၤထူၣ်ဖျဲးတၢ်သ့ မၤပူၤဖျဲးသ့ ခီမီန့ၣ် လၢတၢ်ကွဲးဖီခိၣ်ဒုး အတၢ်အိၣ်သးတဆီတလဲဒံးဘၣ်မးနီၤ. ဒီးအဂၤတမံၤဒီးလီၤဒုးန့ၣ် မ့မ့ၢ်လၢတရူးဒီးပယီၤဃီဒုးဒီး အခီပညီန့ၣ် တရူးဒီးပယီၤဃီဒုးဒီး လၢတၢ်ဂ့ၢ်လၢကွဲးလီၤခိၣ်တီ တရူးဒီးပယီၤဒုး တၢ်ဆီတလဲတအိၣ်ဘၣ်. ခီမီအိၣ်ဒၣ်တၢ်လၢမၤဂ့ၤထီၣ်ဝဲဒၣ် အတၢ်ရ့လိာ်သ့ၣ်တဖၣ် ဒီးတရူးအတၢ်ဘၣ်ဘျုးသ့ၣ်တဖၣ်ဒီး ဒ်သိးတဘၣ်ဒိဘၣ်ထံး အဂ့ၤတဂ့ၤအဂီၢ်ဒီး တရူးဃီဒုးဆှၢလီၤဝဲဒၣ် အပှၤလၢကလဲၤထံၣ်လိာ်သးဒီးပယီၤသုးမးမးလီၤမး, လီၤဆီထီၣ်ဘၣ်. အဃိန့ၣ် အဝဲန့ၣ်တခါတၢ်ကစီၣ်ဒုး အဝဲအိၣ်တၢ်သ့ၣ်တဖၣ်န့ၣ်, ဒီးမ့မ့ၢ်လၢကီၢ်ပယီၤတၢ်ကစီၣ်ဒုး AA ဒုး တၢ်ဒုးဒုး ဖးဆူညါဝဲဒၣ်, ဒီးဖဲဖဲပှၤကွဲးဒၣ်လၢဘၣ်ဃးလၢတၢ်ပဲာ်ထံနီၤဖးဒုးအိၣ်တဂၤမး ကွဲးဒၣ် Reclaiming Autonomy Challenges the Narrative of Fragmenting in Myanmar, ခီမီလၢတၢ်ကမၤန့ၢ်ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ ခီဖျိလၢတၢ်လီၤမုၢ်လီၤဖးအိၣ်ဒူၣ်အါ, အဝဲန့ၣ်မ့ၢ်လီၤဝဲလဲၣ် ဒ်သိးလၢ နမ့ၢ်ကွၢ်လၢပှၤပၢၢ်ဆၢတၢ်အကလုာ်သ့ၣ်တဖၣ်အကျါန့ၣ် အိၣ်ဒီးတၢ်လီၤမုၢ်လီၤဖးကိးဒူၣ်ဒဲးလီၤ. စးထီၣ်လၢပှၤကညီ, ပှၤကညီမ့ၢ်ဂ့ၤ, နလီၤဆီတခါခဲအံၤဒုးလၢကရံၣ်နံၤန့ၣ် ဖျါလၢအက့ၤအိၣ်ဖှိၣ်ဂ့ၤလံမး ကရံၣ်နံၤန့ၣ်, အတၢ်လီၤမုၢ်လီၤဖးတအိၣ်ဘၣ်လၢညါ ကရံၣ်နံၤန့ၣ် အိၣ်ဒီးဆၣ်ဂီၤဆၣ်ဘီ ဆၣ်ဝါမတၤလၢအိၣ်ကယၤပာ်ယဲလီၤ. နဖျါလၢခဲခဲအံၤန့ၣ် အတၢ်လီၤမုၢ်လီၤဖးတအိၣ်အါဘၣ်မး ကရံၣ်နံၤန့ၣ် အဝဲန့ၣ် ကရံၣ်နံၤန့ၣ် လၢကကဲထီၣ်ဝဲဒၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် အဝဲန့ၣ်လီၢ်လၤအိၣ်မး ဒီးမ့ၢ်ကွၢ်လၢ ချင်း န့ၣ် တၢ်လီၤမုၢ်လီၤဖးအိၣ်, လၢတရူးကီၢ်တပၤန့ၣ် လၢမ့ၢ်လၢ ရှမ်း လၢယိၤဒိၣ်န့ၣ် တၢ်လီၤမုၢ်လီၤဖးအိၣ်, လၢကချ့ၣ်အီၤဒီးတၢ်လီၤမုၢ်လီၤဖးအိၣ်, လၢ ချင်း အီၤတၢ်လီၤမုၢ်လီၤဖးအိၣ်, လၢ အရခၢၣ် အီၤဒီးတၢ်လီၤမုၢ်လီၤဖးအိၣ်, အရခၢၣ်တၢ်လီၤမုၢ်လီၤဖးမ့ၢ်အိၣ်နာ်က့န့ၣ် ပမ့ၢ်ကွၢ်န့ၣ် အနၢ်တၢ်နၢ်ပၢၢ်လိာ်သးအိၣ် အရခၢၣ်ကဒဲကဒဲန့ၣ်, ဘၣ်ဆၣ်သနာ်က့တဖဲန့ၣ်အိၣ်ဒီး ရောဟင်ဂျာ တဒူၣ်ဒီးဖဲန့ၣ်အဃိန့ၣ်ဒီး ပတဲလဲၣ် တၢ်လီၤမုၢ်လီၤဖးဒုးအိၣ်တအိၣ်လီၤမး ကဲဝဲဒၣ်တၢ်ဂ့ၢ်ကီမး ကွဲးဝဲဒၣ်ဖဲ challenge လီၤမး အဝဲန့ၣ် အကဲဝဲဒၣ်တၢ်လၢတၢ်တာ်တၢ်ဖးဒိၣ်တခါမး တၢ်ဘၣ်ဃးလၢ တၢ်ကဒုးအိၣ်ထီၣ်ဝဲ ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ်, အဝဲန့ၣ်ကွဲးလီၤဝဲခီမီန့ၣ် အိၣ်ဒီးပှၤဖီၣ်တၢ်စုကဝဲၤတဒူၣ်တဒူၣ်န့ၣ် လၢအကျါန့ၣ်အိၣ် တၢ်စုကဝဲၤဒီးပှၤဖီၣ်တၢ်စုကဝဲၤ ပတဲလၢအိၣ်တဘျုးကလုာ်ဒီး ခဲခဲပၢၢ်ထီၣ်ပၠးဒီး PDF ဧါ မတၤလဲၣ် PPLA ဧါ BLA ဧါ ဟဲထီၣ်ကယၤပာ် အဝဲန့ၣ် အကဲဝဲ နကဒုးအိၣ်ထီၣ်ဝဲနီၢ်ကစၢ်တၢ်ပၢလီၤသးနာ်က့န့ၣ် ပှၤအကွဲးဝဲဒၣ်လၢ ကွဲးတဲဝဲယါန့ၣ်မး ကွဲးတဲဝဲဒၣ် တၢ်လၢဖးကီညါမး, ဒီးယထံၣ်ယါန့ၣ်က့လီၤမး တမ့ၢ်တၢ်လၢအညီယ့ၢ်ဘၣ်, ဒီးအဝဲကွဲးဝဲတၢ်ကတိၤဖဲ သူဝဲဒၣ်ဒီး terms such as fragmentation, disintegration, balkanization, separatist secession, and next Yugoslavia continue to have significant sensitive politics of Myanmar. အဝဲမ့ၢ်ဒ်တမံၤတမံၤဒ်ပယီၤကီၢ်ဒုး ကဃူကဖိးဒုးတသ့ဘၣ်. အခီမီန့ၣ် ကွဲးတဲဝဲဒၣ် စးထီၣ်တၢ်လီၤမုၢ်လီၤဖးအိၣ်ထီၣ်လံ တၢ်တက့ၤမၤတကွၢ် disintegration ခီမီတၢ်လၢပယီၤသုးမ့ၢ်ဂ့ၤ ပယီၤ NUG ဂ့ၤ SAC န့ၣ် တၢ်လၢအလီၢ်ကီဝဲဒိၣ်ကတၢၢ်န့ၣ် အဝဲ integration ခီမီပှၤလၢအဒုးပယီၤခဲလၢာ်န့ၣ် ကက့ၤမၤသကိးကဒါပယီၤခဲလၢာ်လီၤ. နာ်က့န့ၣ် အတန့ၢ်ဘၣ်ဘၣ် န့ၢ်ဘၣ်လၢ disintegration န့ၣ် ပှၤကိးဂၤဒဲးန့ၣ် ဟးယံၤထီၣ်ခဲခဲ balkanization, balkanization န့ၣ် တဲဝံၤလံယသးလၢ Yugoslavia န့ၣ် ထံကီၢ်သ့ၣ်တဖၣ်န့ၣ် သဲၣ်ဖးလီၤလီၤဖးလီၤ ကဲထီၣ်ထံကီၢ် ဒီးတၢ်အိၣ်လီၤဆီသးကမၤကစၢ်ထံကီၢ်ဒၣ်ဝဲ ဒ်သိး separate လၢတၢ်ထုးဖးသးသ့ၣ်တဖၣ် အခီမီကီၢ်ပယီၤန့ၣ် အဝဲလဲၤဝဲဒၣ်လၢ အဝဲ အကန့ၣ်မး အခီမီယကတိၤနီၣ်တစဲးတဂၤအီၤဒီး ကီၢ်ပယီၤတၢ်အိၣ်သးန့ၣ် ပှၤတဂၤယပဲာ်ထံနီၤဖးတစိဘၣ်မး အဝဲဒၣ် တဂ့ၤဘၣ်န့ၣ်ဝဲ အဝဲန့ၣ်မ့ၢ်ကွၢ်လၢတၢ်တကျိၤအံၤန့ၣ် တၢ်တကျိၤ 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 ပှၤတၢ်တခါအံၤန့ၣ် အဝဲကွဲးဝဲဖဲန့ၣ် အဝဲန့ၣ်လၢအကွဲး Yugoslavia လဲၣ် အခီမီန့ၣ် balkanization လဲၣ် အခီမီန့ၣ် ကီၢ်ပယီၤန့ၣ် တမံၤတမံၤဂ့ၤန့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် ဘၣ်ဃးလၢ federal န့ၣ် အကဲအသးတသ့ဘၣ်. ကဲသးတသ့ဘၣ် မ့မ့ၢ်သ့န့ၣ်သ့လၢပယီၤကဒုးကဲလၢပယီၤကဘၣ်ဒုးဝဲဒၣ်ပှၤလၢအပၢၢ်ဆၢဒၣ်န့ၣ်လီၤပှီၤလၢကၠီပျီန့ၣ် ပယီၤသုးန့ၣ်မး အဝဲန့ၣ်ဒုး အဝဲကသူၣ်ထီၣ်ဝဲဒၣ်ကစၢ် federal ဒ်သိး Russia federal မ့ၢ်ဂ့ၤ India federal မ့ၢ်ဂ့ၤဒုး အသူၣ်ထီၣ်ဝဲကသ့မး နာ်က့န့ၣ် ကထံၣ်လၢပယီၤသုးန့ၣ် အကဒုးဝဲပှၤလၢ အကဒုးဝဲပှၤလၢပၢၢ်ဆၢသ့ၣ်တဖၣ်န့ၣ်လၢလီၤပှီၤပရူၤန့ၣ် မၤဝဲတန့ၢ်ယ့ၢ်ဘၣ် တကဲတၢ်ကီတၢ်ခဲလီၤဒီး ပှၤလၢပၢၢ်ဆၢဘၣ်သ့ၣ်တဖၣ်နာ်က့ဒီး အကဒုးဝဲဒၣ်ပယီၤသုးလၢလီၤပှီၤပရူၤဒီး အဒုးဝဲတန့ၢ်ယ့ၢ်ဘၣ် ဘၣ်မနုၤလဲၣ် ပယီၤသုးန့ၣ်အိၣ်ဒီဒူၣ်ဒီထၢအံၤမ့ၢ်ဧါ အဃိန့ၣ်ဒီး ကဝဲ the danger of, the danger of disintegration အဝဲန့ၣ် တၢ်ဂၤန့ၣ် ပယီၤတဲမးမးလီၤ ပယီၤသုးဒုး disintegration of a nation, national solidarity အဝဲန့ၣ် ခီဖျိတၢ်မၤသကိးတၢ် တၢ်က့ၤနုာ်လီၤမၤသကိးအဃိန့ၣ် ကဲထီၣ်ထံကီၢ် ပယီၤန့ၣ် မ့ၢ်တဲဒၣ်န့ၣ် တဲလၢကစၢ်ထံကီၢ်ဒီဘ့ၣ်အဂီၢ်လီၤ. တၢ်လၢကီၢ်ပယီၤန့ၣ် ပယီၤပာ်ဝဲဒၣ်လၢကီၢ်ဒီဘ့ၣ်အဂီၢ်အံၤန့ၣ် နီၢ်ကီၢ်န့ၣ် ပယီၤန့ၣ် ကီၢ်န့ၣ်အိၣ်တစဲးဖိလီၤ. ပှၤလၢအဂၤတဖၣ်န့ၣ် တမ့ၢ်ပယီၤကီၢ်ဘၣ်န့ၣ် ပယီၤန့ၣ်မ့ၢ်ကွဲးလံာ်ကွဲးလဲၢ်န့ၣ် အါတက့ၢ်သူဝဲဒၣ်လၢ ထံကီၢ်ဒီတဘ့ၣ် အဲၣ်ဒိးဘၣ်မၤတကိးအီၣ်တကိးအံၤန့ၣ်မ့ၢ်ဧါ. အဝဲသူတၢ်ကတိၤဒၣ်န့ၣ် three main, three main တဲဝဲဒၣ် national cause တဲဝဲဒၣ် တဲဝဲအထံကီၢ်န့ၣ် တၢ်ဂ့ၢ်ကီလၢကဲထီၣ်သးခိၣ်သ့ၣ်မိၢ်ပှၢ်န့ၣ်သၢခါတဲဝဲဒၣ် တၢတခါန့ၣ် non-disintegration of the union ခီမီပှၤတအဲၣ်ဒိးက့ၤမၤတကိးဒီးကီၢ်ပယီၤဘၣ် union အပူၤဘၣ် တအိၣ်လၢကီၢ်စၢဖှိၣ်အပူၤဘၣ်. ကီၢ်စၢဖှိၣ်န့ၣ် ပယါန့ၣ် union ကလီၤဝါကိးကီၢ်စၢဖှိၣ်နီၤ. ဘၣ်မနုၤလဲၣ် ပှၤကညီန့ၣ် အသူတၢ်ကတိၤလၢ federal န့ၣ် ကိးဝဲလၢကီၢ်စၢဖှိၣ်အံၤ တၢ်လၢ federal န့ၣ် မ့ၢ်ဒၣ်တၢ်အိၣ်ဃုာ်အီၣ်ဃုာ် တမ့ၢ်စၢဖှိၣ်ဘၣ် အိၣ်ဃုာ်အီၣ်ဃုာ် အဝဲန့ၣ် ကဲထီၣ်သွံၣ်ဃီသညၣ်ဃီဒၣ်လၢ federal န့ၣ် နမ့ၢ်ကွၢ်လၢကလီၤဝါကျိာ်န့ၣ် ကွဲးလၢ covenant federal န့ၣ် အဝဲန့ၣ် တၢ်လၢ federal န့ၣ် တၢ်အိၣ်ဃုာ်အီၣ်ဃုာ် တၢ်ကဲထီၣ်တသွံၣ်ဃီညၣ်ဃီဒီး ထံကီၢ်တဘ့ၣ်န့ၣ် မ့မ့ၢ်လၢ union ဃီန့ၣ် စၢဖှိၣ်သးလီၤ. အဝဲစၢဖှိၣ်သး အဝဲန့ၣ်မးနီၤ အဃိန့ၣ် ခီမီဒီးတဲဝဲဒၣ်လၢ ကီၢ်ပယီၤန့ၣ် ပှၤလၢအကဲဝဲကလုာ်လၢအဂၤသ့ၣ်တဖၣ်န့ၣ် အတစၢဖှိၣ်သးဘၣ် အတက့ၤလီၤအိၣ်ဝဲဒၣ်လၢတၢ်စၢဖှိၣ်အကိပူၤဘၣ်မး တဲဝဲဒၣ် တဲဝဲဒၣ်လၢ non-disintegration of national dissolution ခီမီလၢထံကီၢ်တၢ်ယိတၢ်တီတၢ်သီတၢ်တြီတအိၣ်ဘၣ်ပှၤသ့ၣ်တဖၣ်န့ၣ်မး တဲဝဲဒၣ် လီၤန့ၣ် perpetuation of the sovereign န့ၣ် ခီမီန့ၣ် မၤဒုးကဲထီၣ်တၢ်ကီတၢ်ခဲလၢထံကီၢ်အပူၤ တဲဝဲဒၣ် အဝဲန့ၣ် တဲဝဲဒၣ်လၢတၢ်သၢခါန့ၣ် ပယီၤသုးန့ၣ် ထံၣ်ဝဲဒၣ်လၢပှၤတၢ်သၢခါလီၤ. အခီမီမ့ၢ်တဲတၢ်ကတိၤလၢလၢာ်န့ၣ် ပယီၤသုးန့ၣ် အထံၣ်ဝဲဒၣ်လၢထံကီၢ်န့ၣ် ပယီၤကီၢ်န့ၣ် ကဘၣ်အိၣ်တဘ့ၣ်ဃီလီၤ လီၤမုၢ်လီၤဖးတသ့ဘၣ်မး အတၢ်ဝဲန့ၣ် အဃိန့ၣ်လၢတၢ်ဂ့ၢ်ဝဲန့ၣ် ပှၤလၢအဂဲၤလိာ်ဝဲထံသဘျ့ကီၢ်သဘျ့န့ၣ် နလီၢ်ကီၢ်ထံသဘျ့ကီၢ်သဘျ့န့ၣ် နကတလိၣ်လဲၤဃ့လၢပယီၤအဂီၢ် အိၣ်ဒၣ်တခါလၢနဘၣ်ဘူးဘၣ်ရၤလီၤနတၢ်သဘျ့လီၤဝဲန့ၣ် အဃိန့ၣ် နမ့ၢ်ဘူးဘၣ်ရၤနတၢ်သဘျ့န့ၣ် ဝံၤလီၤ. နပှၤပာ်ပနီၣ်နၤန့ၣ် လဲၤဟဲလၢခံတဆီန့ၣ် နမ့ၢ်ကွၢ်လၢစီၤဘီကၠံတၢ်ကတိၤလွံၢ်ထံၣ်န့ၣ် ကညီကီၢ်တၢ်ကဘၣ်ပာ်ပနီၣ်အီၤန့ၣ် အဝဲန့ၣ် ခီမီန့ၣ် 1947 တၢ်တဲလီၤဝဲဒၣ်ကီၢ်သူလ့ၤလၢထီဝံၤလံလီၤဒီး ဆူညါတခီန့ၣ် ဘၣ်ဂဲၤလိာ်ဝဲလၢတၢ်ကပာ်ပနီၣ်အီၤအဂီၢ်လီၤ. ခီမီန့ၣ် ပှၤကညီန့ၣ် မ့ၢ်ဘူးဘၣ်ရၤက့ၤထံသဘျ့ကီၢ်သဘျ့န့ၣ် တၢ်ပၢၢ်ဆၢန့ၣ်ကတၢၢ်ဖဲန့ၣ်လီၤ. ခီမီ ဘၣ်ဃးလၢတၢ်ပၢၢ်ဆၢန့ၣ်တအိၣ်လၢၤဘၣ်. အိၣ်ဝဲဒၣ်လၢတၢ်ဂဲၤလိာ်ဝဲဒၣ်လၢ ဒ်သိးဒီးတၢ်ကပာ်ပနီၣ်ဝဲကီၢ်သူလ့ၤအဂီၢ်ဝဲန့ၣ် နဘၣ်ဂဲၤလိာ်. တၢ်ခဲခဲန့ၣ်လၢပၢၢ်ဆၢ ပၢၢ်ဆၢ ပၢၢ်ဆၢ ပၢၢ်ဆၢလဲၤလူၤလီၤမး. ပယီၤသုးဟဲထီၣ်တဒူၣ်ဒူၣ်ဒီးပၢၢ်ဆၢဟဲထီၣ်တဘၣ်လဲၤယါန့ၣ် အတၢ်န့ၣ်အလဲၤယါန့ၣ်မးနီၤ. အဃိန့ၣ်ဒီး ဝဲဒၣ်ယကွဲးဒၣ်ဒုး ဘၣ်တဲလၢတၢ်ကတိၤလၢတူၢ်လိာ်သ့ဒီဒူၣ်ညါက့မး အဝဲဒၣ် အဃိန့ၣ်ဒီး ကလဲၤကွၢ်ဆူညါတကၢၢ်ဒီး ကွဲးတဲဝဲဒ်လဲၣ်န့ၣ် အဝဲဒၣ် majority of ethnic Myanmar have traditionally endorsed a narrative of those who support military state do အဃိန့ၣ်ဒီး တမံၤတမံၤဝဲပယီၤန့ၣ် အိၣ်ဃုာ်ဒၣ် အကစၢ်ဒၣ်ဝဲသုးန့ၣ် အိၣ်လီၤမး တဲပျဲသးလၢအံၤ အဝဲ စံးတကိးစယၤဒီ ပှၤသ့ၣ်တဖၣ်န့ၣ် တဲပျးဘၣ်ဃးလၢတၢ်ဘူၣ်တၢ်ဘါခိၣ်နၢ်လၢအိၣ်ဃူဝဲပယီၤသုးသ့ၣ်တဖၣ် ဒီးအဝဲကွဲးတၢ်ကွဲးတၢ်ဂ့ၢ်န့ၣ် တစိဘၣ်မး ကွဲးဝဲတၢ်ပဲာ်ထံနီၤဖးဘၣ်ဃးလၢကီၢ်ပယီၤတၢ်အိၣ်သးဖီခိၣ်န့ၣ် ဒီးမ့ၢ်တဲဒုးဖးထီပျီမး တၢ်ဖးထီပျီအဃိန့ၣ်ဒီး ဝဲကွၢ်လၢခံကတၢၢ် အကွဲးတဲဝဲတခါတခါဒီး အဝဲန့ၣ် တစိဘၣ် မ့ၢ်တဲတၢ်ကတိၤလၢလၢ reclaiming lost autonomy ပှၤလၢအအိၣ်ဒီးဟီၣ်ကဝီၤနီၢ်ကစၢ်တၢ်ပၢလီၤသးသ့ၣ်တဖၣ်န့ၣ် ကမၤန့ၢ်က့ၤဝဲအဂီၢ် ကဲတၢ်ခွဲးတၢ်ယာ် ပယီၤသုးဟံးတၢ်တဝီညါအဂီၢ်ဒီး ပှၤလၢအအိၣ်ဒီးဟီၣ်ကဝီၤလၢကစၢ်ပၢလီၤသးအိၣ်သ့ၣ်တဖၣ်ဒီး ကဲဝဲတၢ်ခွဲးတၢ်ယာ်လၢကဘၣ်ဟံးန့ၢ်ကဒါဝဲအဂီၢ်မး ကမၤန့ၢ်ဝဲန့ၣ်အဂီၢ်မး ခီမီန့ၣ် တဲဝဲဒၣ် လၢခံကတၢၢ်န့ၣ် ကွဲးတဲဝဲဒၣ်လၢ progress toward long-term peace would be great and start out internal community included researcher, journalist, academic and organization ခီမီန့ၣ် ကီၢ်ပယီၤလၢခါဆူညါအဂီၢ်န့ၣ် တၢ်မုာ်တၢ်ခုၣ်ကအိၣ်လၢ ဖးယံၤဖးထီ တၢ်မုာ်တၢ်ခုၣ်ကအိၣ်လီၤစိၤအဂီၢ်န့ၣ် လိၣ်ဘၣ်ဝဲဒၣ်ထံဂၤကီၢ်ဂၤ အပှၤတဝၢသ့ၣ်တဖၣ် လိၣ်ဘၣ်ဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် လိၣ်ဘၣ်ဝဲဒၣ်ပှၤဃုသ့ၣ်ညါတၢ်သ့ၣ်တဖၣ် လိၣ်ဘၣ်ပှၤလၢအသ့ဒိၣ်လံာ်ဒိၣ်လဲၢ်ထီသ့ၣ်တဖၣ် လိၣ်ဘၣ်တၢ်ကရၢကရိသ့ၣ်တဖၣ် support effort to achieve comprehensive and progressive federal constitution that provide de jure recognition to exit de facto de facto ethnic autonomy and access to the most မ့ၢ်တဲဝဲဒၣ် stakeholder အခီမီန့ၣ် တဲဝဲဒၣ်လၢကီၢ်ပယီၤန့ၣ် ကဒုးအဲၣ်ဒိးကဲလၢ ကကဲထီၣ်တၢ်သွံၣ်ခီတညၣ်ခီနာ်က့န့ၣ် အဝဲတၢ်လၢ federal ခီမီဒုးဝဲဒၣ်ဝဲဒၣ် ကဲဝဲဒၣ်ပတဲလၢ federal constitution လၢကိးဝဲဒၣ်လၢပတဲနၤလၢ တၢ်အိၣ်ဃုာ်အီၣ်ဃုာ် အတၢ်ဘျၢသဲစးခိၣ်သ့ၣ်လၢကီၢ်ပယီၤဒီတဘ့ၣ်န့ၣ် အဝဲန့ၣ် တမ့ၢ် union ဘၣ်, အဝဲန့ၣ် တၢ်အိၣ်ဃုာ်အီၣ်ဃုာ် federal constitution န့ၣ် တၢ်အိၣ်ဃုာ်အီၣ်ဃုာ် အတၢ်ဘျၢသဲစးခိၣ်သ့ၣ် မ့ၢ်တဲဝဲဒၣ်လၢ union constitution န့ၣ် ကီၢ်အဝဲန့ၣ် ကဲဝဲဒၣ်လၢစၢဖှိၣ် တၢ်စၢဖှိၣ်တၢ်ဘျၢသဲစးခိၣ်သ့ၣ် အဃိန့ၣ် တၢ်ကတိၤ federal ဒီး union န့ၣ် တဘျီတခီၣ်န့ၣ် ပှၤသူဝဲဒၣ်န့ၣ် ယကွၢ်န့ၣ် အဝဲဒၣ် အသူဟံးဝဲခီပညီဒ်သိးသိးလီၤ. အနီၢ်ကီၢ်ဒီး တၢ်ကတိၤခံဖျၢၣ်န့ၣ် တဒီဘူးလိာ်သးနီတစဲးဘၣ်. တၢ်လၢတၢ်ကတိၤ federal န့ၣ် တၢ်အိၣ်ဃုာ်အီၣ်ဃုာ် အံၤတဲဝဲ တၢ်အိၣ်ဃုာ်အီၣ်ဃုာ် တၢ်ကဲထီၣ်က့ၤတသွံၣ်ဃီညၣ်ဃီ တၢ်လၢ federal န့ၣ် မ့မ့ၢ်လၢ union န့ၣ် တၢ်စၢဖှိၣ်လိာ်သးလီၤ. စၢဖှိၣ်လီၤ. အဃိန့ၣ် သုမ့ၢ်ထံၣ်လၢ KNU န့ၣ် ကွဲးဝဲဒၣ် Karen National Union အဝဲန့ၣ် ကညီဒီကလုာ်စၢဖှိၣ်န့ၣ် ပှၤကညီဖိန့ၣ် လၢညါအိၣ်သၢခု တၢ်ကရၢကရိသၢဖုန့ၣ် အဝဲစၢဖှိၣ်လီၤကသးန့ၣ် ကဲတခါဃီန့ၣ် အဝဲန့ၣ်စၢဖှိၣ်နီၤ. ခဲခဲန့ၣ် ကဲဒၣ်လၢ union တၢ်လၢ union န့ၣ် ကဲဝဲတၢ်အိၣ်ဃုာ်အီၣ်ဃုာ် တၢ်ကဲထီၣ်က့ၤတခါဃီလၢ ပှၤတခီခီတပၤပၤန့ၣ် ဟံးဃာ်က့ၤဝဲ အဒိနမ့ၢ်န့ၢ်လိာ်သးဒီးမါန့ၣ် နလဲၤအိၣ်က့ၤလၢနမါဟံၣ်ဒီး နပာ်တ့ၢ်က့ၤ နကစၢ်ဟံၣ်နလဲၤအိၣ်လၢနမါဟံၣ်ယၤန့ၣ် အဝဲန့ၣ် တမ့ၢ်လၢ အဝဲဒၣ်ကဲအလဲၤသးယါန့ၣ်မး တၢ်လၢ federal န့ၣ်မး အဃိန့ၣ် အဝဲဒၣ်တဘျီတခီၣ်န့ၣ် အဝဲဒၣ်တၢ်ကတိၤ federal န့ၣ် ပှၤထံၣ်ဖိဆိကမိၣ်ပှၤကညီတနၢ်ပၢၢ်ခဲလၢာ်ဘၣ်. Provide တဲဝဲဒၣ် de jure recognition to exit အခီမီန့ၣ် ပှၤတဂၤကွဲးဒၣ်န့ၣ် အဝဲတဲဝဲဒၣ်လၢ အဝဲပှၤတဂၤမံၤလၢ Sun Rain is a social worker and independent political analysis based in Myanmar. ပှၤတဂၤန့ၣ် မံၤလၢ Sun Rain, Sun Rain နီၤ Sun Rain ဒုး ဘၣ်သ့ၣ်သ့ၣ်တရူးဝဲဒုးတဲတဘၣ်ဘၣ် ကဲမနုၤတကလုာ်လဲၣ်ဒုးသ့ၣ်ညါဘၣ် အမံၤဒုးတလီၤဂာ်ပယီၤဒုးတလီၤဂာ်ပယီၤဒုးတအိၣ်ဘၣ်. အဲၣ်ဒိးတဲဝဲဒၣ်လၢ ကမ့မ့ၢ် ကကဲဝဲဒၣ် တၢ်အိၣ်ဃုာ်အီၣ်ဃုာ် ကဘၣ်သူၣ်ထီၣ်ဝဲတၢ်အိၣ်ဃုာ်အီၣ်ဃုာ် အတၢ်ဘျၢသဲစးခိၣ်သ့ၣ်တခါ တဘျီဃီစ့ၢ်ကီးန့ၣ် ကဘၣ်ဟ့ၣ်စ့ၢ်ကီးဝဲဒၣ် ကလုာ်လၢအဂၤသ့ၣ်တဖၣ်န့ၣ် အိၣ်ဒီးဟီၣ်ကဝီၤနီၢ်ကစၢ်ပၢလီၤသး ဒ်သိးကိးဝဲဒၣ်လၢ de facto ethnic autonomy န့ၣ် တၢ်လၢ de facto ethnic autonomy န့ၣ် အိၣ်ဒီးနဟီၣ်ကဝီၤနီၢ်ကစၢ်တၢ်ပၢလီၤသးလၢအိၣ်ဒီးနပဒိၣ်ပပှၢ်ဒၣ်ဝဲမး. အဝဲန့ၣ် တၢ်လၢ de facto ethnic autonomy န့ၣ် ဒ်သိးဝးပိၢ်စၢ်န့ၣ် ဒ်သိးမ့မ့ၢ်ဝးမ့ၢ်ဂ့ၤ ဒ်သိးလၢ Iraq န့ၣ် ကဲဝဲ Kurdish နာ်က့န့ၣ် အလဲၤဝဲဒ်သိးလၢ de facto ethnic autonomy ပိၢ်စၢ်လီၤ. ဒ်သိးလၢ အဝဲဒၣ် Iraq ကီၢ်န့ၣ် မ့ၢ်ဂ့ၤ ယၤလီၤဒီး ကီၢ်လၤသူကီၢ် India ကီၢ်န့ၣ် အိၣ်ဝဲဒၣ် Nagaland, Nagaland န့ၣ် ခဲခဲန့ၣ် အလဲၤဝဲဒၣ်လၢ de facto ethnic autonomy တမ့ၢ် federal ဘၣ်. တၢ်အဃိန့ၣ် federal အဝဲန့ၣ် အလဲၤပိၢ်စၢ်ဒီး ယဒီးဖဲတၢ်ဒုးသိး Canada, Canada န့ၣ် အဝဲလဲၤဝဲဒ်သိးလၢ de facto ethnic autonomy အဝဲန့ၣ် ဒ်သိး Canada မ့ၢ်ဂ့ၤ ဒ်သိး America န့ၣ် ဒ်သိး Puerto Rico န့ၣ် Puerto Rico န့ၣ် အဝဲန့ၣ် ကဲဝဲဒၣ်လၢ de facto ethnic autonomy အဝဲန့ၣ် အိၣ်ဝဲယၤန့ၣ်မး အဝဲန့ၣ် တမ့ၢ်ထံသဘျ့ကီၢ်သဘျ့ဘၣ် တမ့ၢ် federal ဘၣ် တၢ်ဒ်န့ၣ် အမ့ၢ်တမ့ၢ်လၢတၢ်အိၣ်ဃုာ်အီၣ်ဃုာ်လၢကဲထီၣ်က့ၤသွံၣ်ဃီတညၣ်ဃီတမ့ၢ်ဘၣ်. နအိၣ်ဒီးကစၢ်ဟီၣ်ကဝီၤဒၣ်ဝဲန့ၣ် နအိၣ်လၢကီၢ်တဘ့ၣ်န့ၣ် အပူၤလီၤ ဘၣ်ဆၣ်သနာ်က့န့ၣ် နအိၣ်ဒီးကစၢ်ဟီၣ်ကဝီၤဒၣ်ဝဲမး နကစၢ်ဝဲလၢနကစၢ်ပၢလီၤသး အိၣ်ဒီးနပဒိၣ်ဒီးပှၢ် အဝဲန့ၣ်မးနီၤ. နာ်က့ဒ်န့ၣ် အဝဲန့ၣ် ကဲဝဲဒၣ်လၢသူဝဲတၢ်ကတိၤလၢ de facto ethnic autonomy မ့ၢ်သူကဲဒီး အဝဲ de jure အဝဲ de jure recognition န့ၣ် ထံဂၤကီၢ်ဂၤအဲၣ်ဒိးမၤသကိးနၤ မၤသကိးနၤသ့မး. ယဆိကမိၣ်န့ၣ် အဝဲသူဝဲတၢ်ကတိၤလၢ de jure ကိးဝဲဒၣ်လၢ provide de jure recognition to exit de facto ethnic autonomy န့ၣ် အကလဲၤဒ်သိး အဝဲဒၣ် Scotland ဧါ ဘၣ်သ့ၣ်သ့ၣ်အကလဲၤဒ်သိးလၢ အပိၢ်စၢ်လဲၤယါန့ၣ်မး. အဝဲန့ၣ် အတၢ်န့ၣ် အဝဲပှၤတအကွဲးဒၣ်ဒ်တစိၢ်ဘၣ်မး. အန့ၣ်တမံၤတမံၤဂ့ၤဒုး အကွဲးဒၣ် meanwhile လၢဖီခိၣ်လၢ autonomy exit by EAO over newly gained territory must be accompanied by de jure recognition of their long-term stability and use မ့ၢ်လီၤ. အခီမီန့ၣ် ပယီၤန့ၣ် အတဟ့ၣ်ဝဲနီတခါဘၣ် မ့ၢ်တဲတၢ်ကတိၤလၢန့ၣ် နကဃ့ဝဲဒၣ် နကတဲ federal ပယီၤတမၤဃုာ်နၤဘၣ် နကတဲ federal န့ၣ် ဝဲဒၣ်ခွံဘျ့ခိၣ်သၣ်ဂ့ၤတဲနၤလၢ ခဲဂီၤန့ၣ် ပကတဲလီၤအဘျုးတအိၣ်ဘၣ် တတဲတမၤဘၣ် အိၣ်ဒၣ်တဲမုာ်နၤဝဲလီၤ. နမၤလၢ autonomy အတဟ့ၣ်နၤက့ဘၣ်. နကတဲနကမၤထံသဘျ့ကီၢ်သဘျ့ ပကိးလၢ အတဟ့ၣ်နၤက့ဘၣ် ခီမီန့ၣ် federal တၢ်အိၣ်ဃုာ်အီၣ်ဃုာ်လၢတၢ်ခံခီယၢ်ခီသးလီၤပလီၢ် 850 50 န့ၣ် အဝဲန့ၣ်ကိးလၢ federal န့ၣ် အတမၤဃုာ်ဝဲပယီၤတမၤဘၣ်. ဘျီဒီး autonomy de facto ethnic autonomy ပယီၤန့ၣ်တဟ့ၣ်ဝဲက့ဘၣ်. မ့ၢ်ခီမီန့ၣ် ကလုာ်နီၢ်ဟီၣ်ကဝီၤနီၢ်ကစၢ်တၢ်ပၢလီၤသး ပယီၤတဟ့ၣ်က့ဘၣ် ပယီၤပတဟ့ၣ်နီတခါဘၣ်. ပယီၤလၢလီၢ်ကီ တၢ်လၢပယီၤလီၢ်ကီဝဲဒၣ်န့ၣ် ပယီၤလီၢ်ကီဝဲလၢ integration ပယီၤအဲၣ်ဒိးလီၢ်ကီဝဲဒၣ် တၢ်လၢပယီၤလီၢ်ကီဝဲန့ၣ် တၢ်က့ၤလီၤနုာ်လီၤမၤသကိးကဒါလၢ တၢ်တခါဃီဖီလာ်လၢတၢ်သိၣ်တၢ်သီတခါဃီဖီလာ် ခီမီကန့ၣ်မ့ၢ်နီၤ. အဝဲန့ၣ် တၢ်လၢပယီၤလီၤကီဝဲ အဃိန့ၣ်ဒီး မ့ၢ်တဲတၢ်ကတိၤလၢန့ၣ် ခဲတၢ်ခွဲးတၢ်ယာ်လၢ ပှၤဒုးတၢ်သ့ၣ်တဖၣ်အဂီၢ်လီၤ. တၢ်ခွဲးတၢ်ယာ်လၢကမၤန့ၢ်ဝဲတၢ်လီၢ်တၢ်ကျဲဒီး ကဖီၣ်ဂုၤဃာ်ဝဲဒၣ်အဂီၢ်လီၤ. အဃိန့ၣ် ယတဲဝံၤလံ ဘၣ်ဃးပှၤကညီန့ၣ် ပှၤကညီန့ၣ် အဒိအမ့ၢ်သူထီၣ်ဝဲပဒိၣ်သ့ၣ်ဂ့ၤန့ၣ် အမ့ၢ်သူဝဲပဒိၣ်အသိးလၢ အဝဲခဲခဲအံၤ နဝဲအကၢ်သိးလၢတဲဝဲဒၣ် federal unit ကီၢ်သူလ့ၤ federal unit government န့ၣ် အဝဲန့ၣ်ကဲဝဲဒၣ် federal န့ၣ် ကီၤလၤဝါကိးဝဲဒၣ်လၢ protocol ဒီး status quo န့ၣ် လ့ၣ်တက့ၤတဆီတလဲသးဘၣ်. နာ်က့န့ၣ် အမ့ၢ်သူၣ်လီၤဝဲကီၢ်သူလ့ၤပဒိၣ် အိၣ်ဆၢထၢၣ်လၢထံသဘျ့ကီၢ်သဘျ့ တဘူၣ်ဘၣ်ရၤတၢ်သဘျ့ဘၣ်. သူၣ်ထီၣ်ကီၢ်သူလ့ၤပဒိၣ် အိၣ်ဆၢထၢၣ်လၢထံသဘျ့ကီၢ်သဘျ့ ဒီးမ့ၢ်တဲဝဲဒၣ်လၢပသူၣ်ထီၣ်ဝဲကီၢ်သူလ့ၤပဒိၣ်န့ၣ်လၢ ကကဲဝဲဒၣ် de facto autonomy လီၤန့ၣ် အဝဲန့ၣ် ဘၣ်သ့ၣ်သ့ၣ်န့ၣ်လၢ international platform ဖီခိၣ်န့ၣ် ပှၤကညီန့ၣ် အဝဲကကဲထီၣ်ဝဲဒၣ် အဝဲ status quo ဒီး protocol န့ၣ် ဆီတလဲသးသ့မးလၢပှၤကညီတၢ်ပၢဆှၢဖီခိၣ်န့ၣ် အဝဲန့ၣ် တၢ်တခါန့ၣ်ကဲထီၣ်သးသ့. နာ်က့န့ၣ် အမ့ၢ်ဒုးအိၣ်ထီၣ်ပဒိၣ်လၢ ကီၢ်သူလ့ၤ federal unit လၢကီၢ်ပယီၤအပူၤန့ၣ် အဝဲန့ၣ်ဆီတလဲသးတအိၣ်နီတမံၤဘၣ်. နဒုးအိၣ်ထီၣ်ပဒိၣ်န့ၣ် ယခီပညီတအိၣ်ဘၣ်မး တၢ်ဝဲန့ၣ် ပတဲလၢ မ့ၢ်ဝဲလဲၣ် တၢ်လၢပယီၤကီၢ်န့ၣ် ပမ့ၢ်ကွၢ်က့ၤန့ၣ် ပယီၤကီၢ်န့ၣ် ခဲခဲန့ၣ် အိၣ်ဝဲဒၣ်ဒီး ပာ်လီၤပယီၤန့ၣ် ပာ်လီၤက့ၤဝဲဒီး Karen State Government အိၣ်လံမး. ကညီကီၢ်စဲၣ်ပဒိၣ်န့ၣ် အိၣ်ဘၣ်စၢၤပယီၤတၢ်န့ၣ် အဃိန့ၣ်ဒီး နမ့ၢ်လဲၤဒုးအိၣ်ထီၣ်နာ်က့ federal ကီၢ်သူလ့ၤ unit အဝဲပဒိၣ်ယါန့ၣ် အခီပညီတအိၣ်နီတမံၤဘၣ်. အဝဲတဲမး မ့မ့ၢ်လၢနမ့ၢ်ဂ့ၤ သုးထီၣ်ကီၢ်သူလ့ၤပဒိၣ် ဆၢထၢၣ်လၢထံသဘျ့ကီၢ်သဘျ့လိၤလိၤ နဘူၣ်ဘၣ်ရၤတၢ်သဘျ့မ့ၢ်တဘူၣ်ဘၣ်သနာ်က့န့ၣ် ကဘၣ်တဲလၢ ပဒုးထီၣ်ပဒိၣ်လၢပကဆၢထၢၣ်ကီၢ်သူလ့ၤ ကီၢ်သူလ့ၤတၢ်သဘျ့လိၤလိၤ ထံသဘျ့ကီၢ်သဘျ့လိၤလိၤ မ့တမ့ၢ်ဘၣ်ဒီး တၢ်ဒုးအိၣ်ထီၣ်ပဒိၣ်ဝဲန့ၣ် လၢတၢ်ကအိၣ်မူဝဲဒ်သိး de facto autonomy ပဒိၣ်တဖုလၢနီၢ်ကစၢ်ကတၢၢ်ပၢလီၤသးဒၣ်ဝဲ ပဒိၣ်တဖုလၢအိၣ်ဒီး ပဒိၣ်တဖုလၢကပၢတၢ်လၢဟီၣ်ကဝီၤနီၢ်ကစၢ်တၢ်ပၢလီၤသးဒၣ်ဝဲန့ၣ် အဝဲန့ၣ် အဝဲလၢ international platform အခိၣ်န့ၣ် အဝဲ status quo ဒီး protocol ဆီတလဲသးသ့ အဝဲန့ၣ် ပှၤကညီဖိဂီၢ်န့ၣ် ကဲသးသ့မးတၢ်တခါန့ၣ် အဝဲန့ၣ် တၢ်လၢတခါအံၤ အဲၣ်ဒိးဟ့ၣ်ခီအံၤနီၤလီၤ. မ့မ့ၢ်လၢ federal ဒ်မၤဖဲလဲၣ်မၤသ့ၣ်ဂ့ၤန့ၣ် တဆီတလဲသးဘၣ်လၢ international အဝဲဖီခိၣ်န့ၣ် တၢ်ဆီတလဲတအိၣ်နီတမံၤ အဝဲန့ၣ်တၢ်တခါလၢယအဲၣ်ဒိးဟ့ၣ်ခီအံၤနီၤမးနီၤ ဝံသးစူၤလီၤထီတစဲး နာ်က့အီၤဒုးဘၣ်နီတမံၤဘၣ် တဲတကိးဒၣ်ယဲလီၤ နကနၣ်ဒီးကွၢ် ပှၤလၢကနၣ်တပၢ်ဒီး ဘၣ်စံးဘျုးစံးဖှိၣ်သုလၢသုကနၣ်ဒၣ်မးနီၤ ခီမီဒီး ဝဲဒၣ်နာ်က့ဒီးအိၣ်ဒၣ်လၢပဟ့ၣ်ခီအံၤနီၤလီၤမးနီၤ တၢ်ဘျုးတၢ်ဖှိၣ်.